ဂီၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ် ဘၣ်ထွဲဘၣ်ဃးဝဲဒၣ်လၢပကညီဖိသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢကပာ်ဖျါန့ၢ်ဒီပုၢ်ဒီဝဲၢ်သ့ၣ်တဖၣ်အံၤ တမ့ၢ်တၢ်ကစီၣ်လၢအသီသ့ၣ်တဖၣ်ဘၣ်, မ့ၢ်တၢ်ကစီၣ်သ့ၣ်တဖၣ်လၢလဲၤပူၤကွံာ်လၢအနၣ်ရံၣ်သ့ၣ်တဖၣ်လၢတၢ်ပာ်ဖျါထီၣ်တ့ၢ်ဝဲဒၣ်လၢ ကညီတၢ်ကစီၣ်လၢအဒိၣ်သ့ၣ်တဖၣ်ဝံၤလံဒီး ယက့ၤရှဲက့ၤတပတီၢ်န့ၣ်လီၤ. ဒီးဒီပုၢ်ဒီဝဲၢ်တနီၤနီၤစ့ၢ်ကီး အါတက့ၢ်လၢအဝဲကနၣ်ဝဲယတၢ်ကစီၣ်ဒီးအိၣ်, တနီၤနီၤနုာ်လီၤကနၣ်ဝဲဒၣ်လၢတၢ်ကစီၣ်ဖးဒိၣ်ဒ်န့ၣ်အိၣ်စ့ၢ်ကီးလီၤ. အဃိသတးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလၢကတဲပၠးဒီပုၢ်ဒီဝဲၢ်န့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤလီၤပလိာ်အသးဒီး တၢ်ကစီၣ်ဖးဒိၣ်သ့ၣ်တဖၣ်ပာ်ဖျါဝဲဒၣ်ဒီး အဝဲယဟံးဒီးရှဲကဒါဒ်န့ၣ်မ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတထံၣ်လၢပတဲတ့ၢ်အသိးဖဲအပူၤကွံာ်မဟါကတနံၤ ယပာ်လီၤတ့ၢ်ဝဲဒၣ်လၢ BBC ထုးထီၣ်ပာ်ဖျါဝဲဒၣ် ဘၣ်ဃးဝဲဒၣ်လၢ DKBA အကၠိပျုၢ်တကပၤမ့ၢ်နီၤ, ဟ့ၣ်လီၤဝဲတၢ်ကလုၢ်ဒီးထုးထီၣ်ဝဲဒၣ်လၢတၢ်ကစုဒုအပူၤလၢ ဘၣ်ဃးလၢ ကၠၢဖၠး လၢအအိၣ်ဆီလီၤအသးလၢ ရၤမတံကလံၤထံး ကၠီၤခဲးဟီၣ်ကဝီၤပူၤသ့ၣ်တဖၣ်န့ၣ် လီၤဆီဒၣ်တၢ် ထါဆ့ၣ် အဝဲကၠၢဖၠးတၢ်မၤလီၢ်န့ၣ်မ့ၢ်နီၤ, ပှၤမၤတၢ်ကၠၢဖၠးဖိသ့ၣ်တဖၣ်လၢအအိၣ်လၢကၠၢဖၠးကရၢန့ၣ် ကဘၣ်သုးလီၢ်သုးကျဲ စးထီၣ်ဝဲဒၣ်လါယူၤလံ 22 သီတုၤ လါယူၤလံ 28 သီ အလီၢ်ခံကတၢၢ်အဂ့ၢ်န့ၣ် တၢ်ဂ့ၢ်တခါန့ၣ် တၢ်ဂ့ၢ်တၢ်ပိာ်ထွဲထီၣ်အသး အဝဲတၢ်ကစီၣ်ပိာ်ထွဲထီၣ်အသးတၢ်ဂ့ၢ်တခါမ့ၢ်နီၤ. အဝဲန့ၣ်တၢ်ဂ့ၢ်တၢ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါအီၤဒ်န့ၣ် ဒီပုၢ်ဒီဝဲၢ်မ့ၢ်နီၤ, ဘၣ်ထွဲဘၣ်ဃးဝဲဒၣ်ဒီးအဝဲကညီ အဝဲ ကညီတဝၢလၢကီၢ်အမဲရကၤသ့ၣ်တဖၣ်မ့ၢ်နီၤ, ကညီတဝၢလၢကီၢ်အမဲရကၤသ့ၣ်တဖၣ် အဝဲသ့ၣ်လဲၤပာ်ဖျါထီၣ်ဝဲဒၣ်ကီၢ်ပယီၤတၢ်ဂ့ၢ် ဂ့ၢ်ဝီသ့ၣ်တဖၣ်လၢ Congress Capitol ပကတဲမးလၢဟံၣ်ဝါမ့ၢ်နီၤ, လၢကီၢ်အမဲရကၤ Congress Capitol ဝ့ၢ်ခိၣ်ဖဲန့ၣ် လၢ Washington DC ဖဲဖဲန့ၣ်တၢ်ဂ့ၢ်တခါ, ဒီးတၢ်ကစီၣ်သၢခါတခါဒ်န့ၣ် ကဘၣ်ထွဲဘၣ်ဃးဝဲဒၣ်လၢ KHRG, KHRG အတၢ်ပာ်ဖျါထီၣ်ဝဲဒၣ်ဘၣ်ဃးဝဲဒၣ်လၢမ့ၢ်နီၤ, ပှၤလီၢ်အိၣ်ကမှံ ပိာ်မုၣ်အမျး 190 ဘျဲၣ်အဂီၢ် တၢ်ဘံၣ်တၢ်ဘၢတအိၣ်ဘၣ်အဂ့ၢ်န့ၣ် KHRG ပာ်ဖျါဝဲ, တၢ်လၢ KHRG န့ၣ်မ့ၢ်ဝဲဒၣ် Karen Human Rights Group မ့ၢ်နီၤ, ပာ်ဖျါဝဲဒၣ်တၢ်ဂ့ၢ်တၢ်ကျိၤ, ဒီးတၢ်ဂ့ၢ်တၢ်ကျိၤဝဲန့ၣ် သုမ့ၢ်နုာ်လီၤဖးလၢ KHRG န့ၣ် ကအိၣ်ဝဲစ့ၢ်ကီးဒီး အဝဲကျိာ်လၢပသ့ၣ်ညါလၢအမ့ၢ်ဝဲဒၣ်ကညီပယီၤဒီးအ့ကလံးကျိာ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီး, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါဒ်န့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီး အဝဲသုးက့ယဲၢ် လၢမုၢ်တြီၢ်ကီၢ်ရ့ၣ် တၢ်ပာ်ဖှိၣ်ဝဲဒၣ်စရီနီၣ်ဂံၢ်လၢတၢ်ဒုးတၢ်ယၤကဲထီၣ်တ့ၢ်အသး လၢလါတခီအတီၢ်ပူၤဖဲလါယူၤလံတၢ်ဂ့ၢ်တၢ်ကျိၤန့ၣ်လီၤ. ဒီးမ့မ့ၢ်လၢတၢ်ကစီၣ်အဂၤန့ၣ် အိၣ်တဘျုးခါ ဒီပုၢ်ဒီဝဲၢ်ဘၣ်တဘၣ်န့ၣ် လၢခဲမဟါယမ့ၢ်ချုးမးမ့ၢ်နီၤ, အဝဲယကပာ်န့ၢ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤဘၣ်ဃးလၢတၢ်ကဲထီၣ်သးလၢပှၤကီၢ်ပယီၤဖိလဲၤသုးလီၢ်သုးကျဲလၢ ကီၢ်ကၠီၣ်တဲၣ်ပူၤဟဲဃုဖံးဃုမၤသ့ၣ်တဖၣ် တၢ်ကဲထီၣ်သးဟံၣ်ဖိဃီဖိသ့ၣ်တဖၣ်တၢ်ဂ့ၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးခဲအံၤန့ၣ် ပကလဲၤဆိဝဲဒၣ်လၢ ပကညီတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ယဆိကမိၣ်ဒီပုၢ်ဒီဝဲၢ်လၢကနၣ်တ့ၢ်လံဝဲသ့ၣ်တဖၣ်မ့ၢ်ဝံၤလံဒီး သုဂီၢ်ဒီးတမ့ၢ်တၢ်နီတမံၤလၢၤဘၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ, သုးမီၤစိရိၤအံၤ မၤပျံၤမၤဖုးဝဲ DKBA ကၠၢဖၠး တၢ်မၤလီၢ်အဃိ DKBA သုးကရီဝဲဒၣ်ကၠၢဖၠး အပှၤဆူ DKBA လီၢ်ခၢၣ်သး ခီပညီအလီၢ်ခၢၣ်သး စုံစည်းမြေ န့ၣ်လီၤ. KNU ဒူပျၢ်ယၤကီၢ်ရ့ၣ် ရၤမတံကီၢ်ဆၣ် ရၤမတံဝ့ၢ်ကလံၤထံး ကၠီၣ်ခဲးဟီၣ်ကဝီၤပူၤ DKBA ဆီလီၤတ့ၢ်ဝဲဒၣ် တရူးကၠၢဖၠးတၢ်မၤလီၢ်သ့ၣ်တဖၣ် ကၠၢဖၠးအပှၤမၤတၢ်ဖိတဖၣ် ဆၢကတီၢ်ဖဲလါယူၤလံ 22 သီ 2026 နံၣ်အနံၤ မုၢ်ဃ့ၢ်လီၤဟါလီၤခီ 3 နၣ်ရံၣ်အဆၢကတီၢ်န့ၣ် DKBA ဆှၢပူၤဖျဲး သုးန့ၢ်ဝဲဒၣ်ပှၤသ့ၣ်တဖၣ်အံၤအလီၢ်အကျဲဆူ DKBA လီၢ်ခၢၣ်သး စုံစည်းမြေ ဟီၣ်ကဝီၤပူၤန့ၣ်လီၤ. ဘၣ်ဃးတၢ်ဂ့ၢ်အံၤ ကီၢ်စၢဖှိၣ်ဟီၣ်ကဝီၤဖိဖဲန့ၣ်တဖၣ်စံးဝဲ စးထီၣ်ကဒါဖဲ သုးမီၤစိရိၤကဘီယူၤဟဲတၢၤလီၤ ဆီၣ်ဝဲဒၣ်မ့ၣ်ပိၢ်ဖဲ ကၠီၣ်ခဲးဟီၣ်ကဝီၤပူၤ ကၠၢဖၠးတၢ်မၤလီၢ်ဝံၤ ကၠၢဖၠးတရူးဒီးပှၤထံဂုၤကီၢ်ဂၤတဖၣ် DKBA သုးကရီဝဲအဝဲသ့ၣ်အလီၢ်အကျဲန့ၣ်လီၤ. စးထီၣ်ဖဲလါယူၤလံ 22 သီ 2026 နံၣ်နံၣ် ဟါလီၤခီ မုၢ်ဃ့ၢ်လီၤမ့ၢ်နီၤ 3 နၣ်ရံၣ် အဆၢကတီၢ်န့ၣ် တဲဝဲဒၣ်မ့ၢ်နီၤ ဆၢကတီၢ်အခါန့ၣ် တဲဝဲဒၣ် အဝဲ ဆၢကတီၢ်အခါန့ၣ် တဲဝဲဒၣ်မ့ၢ်နီၤ မ့ၢ်မ့ၢ်နီၤ ဆၢကတီၢ်အခါန့ၣ် စးထီၣ်ဖဲဖဲန့ၣ် သီတဟါကျၢၤ သီတနၤကျၢၤန့ၣ် တဲဝဲဒၣ်မ့ၢ်နီၤ သီတဟါကျၢၤ သီတနၤကျၢၤ ဒီးတုၤဝဲဒၣ်ဆူ လါယူၤလံ 23 သီ 2026 အနံၣ်စ့ၢ်ကီးသ့တနံၤကျၢၤန့ၣ် မ့ၢ်တရူးဧါ ကပလံၤဧါ ပယီၤဧါ တဲဝဲတၢ်ကျိာ်တနီၤလၢပတနၢ်ဟူဘၣ်နီတဘျီဘၣ်. ပိာ်ထီၣ်လိာ်သးခံဝံၤ တဲဝဲဒၣ်မ့ၢ်နီၤ ပိာ်ထီၣ်လိာ်သးခံဝံၤ တဲဝဲဒၣ် ဒီဒူၣ်ဒီထၢ စိာ်ထီၣ်ဃုာ်ဒီးတၢ်ဘံၣ်တၢ်ဘိၣ်တနီၤ တနီၤန့ၣ်ဟးလီၢ်ခီၣ်, တနီၤနီၤန့ၣ်နီဝဲဒၣ်ဒီးစဲးကဲး, တနီၤနီၤန့ၣ်ဒိးဒီးလ့ၣ်ယီၢ်, တနီၤနီၤန့ၣ်ဒိးဒီးကါ, ဒီးတနီၤန့ၣ် DKBA အပှၤဘၣ်မူဘၣ်ဒါသ့ၣ်တဖၣ်ဟဲပိာ်ကၠိန့ၢ်အဝဲသ့ၣ်အိၣ်ဝဲဒၣ်ဒီး ပိာ်ထီၣ်လိာ်သးခံ ဃၣ်ဟီၣ်ခိၣ်လဲၤဝဲဒၣ်ဆူစိၤစံမံဟီၣ်ကဝီၤပူၤန့ၣ်လီၤ. ဒီးတနီၤန့ၣ် လဲၤလီၢ်ခီၣ်တနီၤအိၣ်တ့ၢ်ဝဲလၢကျဲဖးဖီ ဟးမံဝဲဒၣ်လၢကျဲကပၤဆီလီၤလီၢ်ကျဲဒ်န့ၣ် အိၣ်ဝဲတုၤလၢခဲအံၤအဂ့ၢ်န့ၣ် ပှၤဟီၣ်ကဝီၤဖိသ့ၣ်တဖၣ်စံးဝဲဒၣ်န့ၣ်လီၤ. စိၤစံ တနီၤနီၤန့ၣ် တဲဝဲဒၣ်မ့ၢ်နီၤ ခီဖျိလၢနၢ်ဟူဝဲဒၣ်တၢ်ဂ့ၢ်အံၤလၢ သုးမီၤစိရိၤကဘီယူၤကဟဲတၢၤလီၤမ့ၣ်ပိၢ်လၢ ကၠၣ်ဖၠၣ် တၢ်လီၢ်အဃိ DKBA ပှၤဘၣ်မူဘၣ်ဒါသ့ၣ်တဖၣ် ဂုာ်ကျဲးစၢးဆၢသဒၢက့ၤဝဲဒၣ်ပှၤသ့ၣ်တဖၣ်အံၤဒီး နီၣ်ဟးထီၣ်ဝဲဒၣ်လၢဟီၣ်ကဝီၤဖဲ ကၠၣ်ဖၠၣ်ကရၢၢ်ပူၤဖဲကၠီၣ်ခဲဟီၣ်ကဝီၤန့ၣ်လီၤ. ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ ပှၤကမျၢၢ်လၢအဃ့ၢ်တၢ်ဒုးအိၣ်ကဒုသ့ၣ်တဖၣ်တခီ ထံၣ်ဝဲဒၣ်ဒီးစံးဝဲဒၣ်ဒ်အံၤ, ဆၢကတီၢ်ဖဲလါယူၤလံ 23 သီ 2026 နံၣ်န့ၣ် သုးမီၤစိရိၤကဘီယူၤဟဲတၢၤလီၤစ့ၢ်ကီးကဒီးမ့ၣ်ပိၢ်အဃိ ဖဲကၠီၣ်ခဲကၠၣ်ဖၠၣ်ကရၢၢ်တခွ့ၣ်တခီၣ်န့ၣ် ဖဲတၢ်ဆံးကၠၣ်ဖၠၣ်အလီၢ်န့ၣ်မ့ၢ်နီၤ တၢ်ဘၣ်ဒိသံဝဲဒၣ်ပှၤကၠၣ်ဖၠၣ်ဖိသ့ၣ်တဖၣ် ဒီးသံဒီးဘၣ်ဒိအိၣ်ဝဲဒီဒူၣ်စ့ၢ်ကီးန့ၣ်လီၤ. တနီၤန့ၣ် ဃုကျဲလၢဃ့ၢ်ဝဲဆူကီၢ်ကၠီၣ်တဲၣ်တကပၤအိၣ်ဝဲစ့ၢ်ကီးလီၤ. ဒီးတဲဝဲဒၣ်မ့ၢ်နီၤ တၢ်ဂ့ၢ်ဝဲအံၤအဖီခိၣ် မ့မ့ၢ်ဟီၣ်ကဝီၤဖဲပှၤကၠီၣ်ခဲဖိအိၣ်ဖဲ ဟီၣ်ကဝီၤဖဲန့ၣ်တနီၤဒ်န့ၣ် အဝဲသ့ၣ်လဲၤဃ့ၢ်ဝဲဆူကၠီၣ်တဲၣ်ကီၢ်လၢ ကၠီၣ်တဲၣ်ကီၢ်တပၤဒူသဝီသ့ၣ်တဖၣ်အိၣ်ဝဲန့ၣ်လီၤ. ပှၤဃ့ၢ်အိၣ်ကဒုတၢ်ဒုးတဖၣ်စံးကဒီးဝဲဒၣ် သုးမီၤစိရိၤကဘီယူၤအံၤ တနံၤအံၤ ဟဲစၢ်တၢ် ဟဲကွံာ်လီၤမ့ၣ်ပိၢ်န့ၣ် ဟဲဝဲတဘျီအစှၤကတၢၢ် ယဲၢ်ဘ့ၣ်တုၤဘ့ၣ် 10 ဟဲတၢၤလီၤမ့ၣ်ပိၢ်ဖဲဖလူမ့လၢပၤ တၢ်ဒုးကဲထီၣ်ဟီၣ်ကဝီၤတကးဒံးဘၣ် သုးမီၤစိရိၤကဘီယူၤသ့ၣ်တဖၣ်အံၤ ဟးတၢၤလီၤစ့ၢ်ကီးမ့ၣ်ပိၢ်လၢတၢ်လီၢ်အဂၤတကုစးဒး အိၣ်ဝဲအသိးန့ၣ်လီၤ. တၢ်ဂ့ၢ်အံၤအဃိ ကၠီၣ်ခဲပှၤသဝီဖိသ့ၣ်တဖၣ်တခီန့ၣ် ဃ့ၢ်အိၣ်ကဒုဝဲဒၣ်ဆူကီၢ်ကၠီၣ်တဲၣ်တကပၤအိၣ်ဝဲဒၣ်န့ၣ်လီၤ. တဲဝဲဒၣ် မ့မ့ၢ်ကၠၣ်ဖၠၣ်အပှၤသ့ၣ်တဖၣ်န့ၣ် ခီဃီၤတၢ်တဘူၣ် ခီဃီၤတဘူၣ်ဘၣ်, ဒီးတနီၤန့ၣ် ဃၣ်ဃီၤခိၣ်ဒီးအါတက့ၢ် ကလဲၤဝဲဆူစိၤဆံမံ တနီၤနီၤန့ၣ် အိၣ်လၢတၢ်ဖးဖီတယာ်တၢ်တဘၣ်ဒံးဘၣ်အိၣ်ဒံးဝဲန့ၣ်လီၤ. တကပၤတခီဘၣ်ဃးဒီး DKBA ကၠၣ်ဖၠၣ် လီၢ်ဖဲကၠီၣ်ခဲဟီၣ်ကဝီၤပူၤတဖၣ် စးထီၣ်ဖဲ ကီၢ်အမဲရကၤ အခီပညီ FBI ဒီးကီၢ်ကၠီၣ်တဲၣ်ပဒိၣ်သ့ၣ်တဖၣ် အိၣ်ဖှိၣ်တၢၣ်ပီတဲသကိးတၢ်ဝံၤဒီး ကမၤဃံးထီၣ်တၢ်ဂ့ၢ် ကဟံးဝဲတၢ်ဂ့ၢ်ဝဲအံၤတုၤလီၤတီၤလီၤ အိၣ်စ့ၢ်ကီးဒီးတၢ်ကဟ့ၣ်ကနၢၤခိၣ်ဖးသ့ၣ်တဖၣ်လၢ တၢ်ဃိထံဝဲဒၣ် DKBA ဟီၣ်ကဝီၤပူၤကၠၣ်ဖၠၣ်တၢ်ဂ့ၢ်ဝံၤအလီၢ်ခံ ဒီးသုးမီၤစိရိၤတကပၤနာ်က့ ဆီၣ်သနံးစ့ၢ်ကီးဝဲ DKBA အဖီခိၣ်ဝံၤ အဖီခိၣ်ဝံၤ စးသီအနံၤစ့ၢ်ကီး စးသီဝံၤအလီၢ်ခံန့ၣ် တဲဝဲဒၣ် DKBA တကပၤန့ၣ် ထုးထီၣ်ခူသူၣ်ဝဲတၢ်ကလုၢ်သ့ၣ်တဖၣ်ဒီးဆၢထၢလၢဝဲဒၣ်ကၠၣ်ဖၠၣ်တၢ်ဂ့ၢ်အိၣ်ဝဲဒၣ်န့ၣ်လီၤ. ထုးထီၣ်ဝဲဒၣ်တၢ်ဂ့ၢ်န့ၣ် စးထီၣ်ဖဲလါယူၤလံ 22 သီ 2026 နံၣ်အနံၤ ခံ တုၤလၢလါယူၤလံ 28 သီ 2026 နံၣ်အနံၤန့ၣ် ကၠီၣ်ခဲဟီၣ်ကဝီၤပူၤကၠၣ်ဖၠၣ် ပှၤမၤတၢ်ဖိတဖၣ်ကဘၣ်သုးလီၢ်သုးကျဲ ကဘၣ်ဟးထီၣ်ကွံာ်ဝဲတုၤလၢခဲလၢာ်န့ၣ်လီၤ. ဘၣ်ဃးဒီးကၠီၣ်ခဲဟီၣ်ကဝီၤပူၤကၠၣ်ဖၠၣ်လီၢ် သုးမီၤစိရိၤကဘီယူၤ တၢ်ဟဲတၢၤလီၤမ့ၣ်ပိၢ်ကၠၣ်ဖၠၣ်အပှၤမၤတၢ်ဖိသံဘၣ်ဒိတၢ်ဂ့ၢ်သ့ၣ်တဖၣ်အံၤန့ၣ် ကီၢ်ဆၢကီၢ်ချၢကီၢ်ပူၤတၢ်ကစီၣ်သန့တနီၤ ကူးသံကွၢ်ဝဲဒၣ်ဒီး DKBA ပှၤဘၣ်မူဘၣ်ဒါ ဘၣ်ဆၣ်သနာ်က့ DKBA ပှၤမူဘၣ်ဒါတဖၣ် တစံးဆၢတၢ်နီတမံၤဘၣ်ဒီး ဂုာ်ကျဲးစၢး ပာ်ဘံၣ်ပာ်ဘၢလီၤဝဲတၢ်ဂ့ၢ်ဝဲအံၤအိၣ်ဝဲဒၣ်န့ၣ်လီၤ. တကပၤတခီ ဆၢကတီၢ်ဖဲအပူၤကွံာ် လါယူၤလံ 9 သီ 2026 နံၣ်အနံၤ သုးမီၤစိရိၤကွဲဝဲဒၣ်တၢ်ကတိၤတၢ်မုာ်တၢ်ခုၣ်ဒီးတၢ်ထံၣ်လိာ်တၢၣ်ပီတဲသကိးအကျါ ကညီဖီၣ်စုကဝဲၤကရၢလၢအိၣ်တီၢ်ဝဲဒၣ်လၢ တၢ်လဲၤကျဲလၢ NCA အပူၤလၢအမ့ၢ်ဝဲဒၣ် DKBA အကျိုးပြုမ့ၢ်ဂ့ၤ, PC မ့ၢ်ဂ့ၤ, လီၤဆီဒၣ်တၢ် DKBA အကျိုးပြုအံၤန့ၣ် ဖဲလါယူၤလံ 9 သီ 2026 နံၣ်အနံၤန့ၣ် လဲၤထံၣ်လိာ်သးဒီးသုးမီၤစိရိၤလၢခိၣ်နၢ်ခၢၣ်စးသ့ၣ်တဖၣ်ဒီး တၢၣ်ပီတဲသကိးဘၣ်ဃးတၢ်ဂ့ၢ်သ့ၣ်တဖၣ်အါမံၤအဖီခိၣ်, တကပၤတခီသုးမီၤစိရိၤတကပၤစ့ၢ်ကီးဆီၣ်သနံးဝဲ DKBA သ့ၣ်တဖၣ်လၢ သုတဘၣ်မၤဘၣ်ဃးသုသးဒီး ကြားဖြတ် တဂ့ၤ, မၤပူၤဖျဲးသုသးဒီး ကြားဖြတ် တၢ်ဘၣ်ထွဲတက့ၢ်. ဒီးလၢတၢ်ဂ့ၢ်ဝဲအံၤအဖီခိၣ်ဒီး ဘၣ်ဃးဒီးရၤမတံကလံၤထံးတၢ်ဒုးအံၤ မ်သုကပာ်ဖှိၣ်မၤသကိးတၢ်ဒီးပဝဲအဂ့ၢ်န့ၣ် သုးမီၤစိရိၤဆီၣ်သနံးစ့ၢ်ကီးဝဲ DKBA န့ၣ် အိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်တၢတပတီၢ် တၢ်ဂ့ၢ်တၢ်ကျိၤလၢဘၣ်ဃးလၢခဲအံၤ DKBA အတၢ်ဂ့ၢ်မး ဒီပုၢ်ဒီဝဲၢ်မးနီၤ. သနာ်က့ဒီး ပကတဲယဲလဲၣ် အဝဲန့ၣ်ဒီး အဝဲသ့ၣ်တၢ်ဂ့ၢ်အသ့ၣ်ဘှါရှဲဘၣ်လီၤ ဒီပုၢ်ဒီဝဲၢ်မးနီၤ. ပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီပုၢ်ဒီဝဲၢ်. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ဃးလၢကညီတၢ်ကရၢကရိလၢကီၢ်အမဲရကၤ လဲၤပာ်ဖျါထီၣ် ကီၢ်ပယီၤဂ့ၢ်ဝီလၢ Congress Capitol မးနီၤ. တၢ်ဂ့ၢ်အံၤဘၣ်တၢ်ကွဲးလီၤကဒါက့ၤဝဲဒၣ်ဖဲလါယူၤလံ 23 သီ 2026 နံၣ်အနံၤ, တနံၤညါဒီးလၢပအိၣ်ဒီး 24 သီလံမးနီၤ. တၢ်ကမၤစၢ်လီၤက့ၤ တၢ်စုဆူၣ်ခီၣ်တကးလၢကီၢ်ပယီၤပူၤဒီး ကဒိးန့ၢ်ဘၣ်ဟီၣ်ခိၣ်ဖိခွဲးယာ် တၢ်သုးသိးထဲသိးဃုာ်ဒီးထံဂုၤကီၢ်ဂၤပှၤဂ့ၢ်ဝီတၢ်ဆီၣ်ထွဲမၤစၢၤအဂီၢ် ကညီတၢ်ကရၢကရိအမဲရကၤ လဲၤထံၣ်လိာ်အိၣ်ဖှိၣ်တဲသကိးဝဲဒၣ်ဒီး ကီၢ်ပဒိၣ်ပှၤဘၣ်မူဘၣ်ဒါတဖၣ်လၢ US Congress Capitol ဖဲအပူၤကွံာ် လါ July အသီ 20 အနံၤအဂ့ၢ်န့ၣ် သ့ၣ်ညါဘၣ်ဒ်ကညီတၢ်ကရၢကရိအမဲရကၤ ပှၤဘၣ်မူဘၣ်ဒါစံးဝဲအသိးန့ၣ်လီၤ. ဘၣ်ဃးတၢ်လဲၤထံၣ်လိာ်တဲသကိးတၢ်ဘျီဝဲအံၤ တၢ်ဂ့ၢ်တၢ်ကျိၤဒီးတၢ်မုၢ်လၢ်ကွၢ်စိသ့ၣ်တဖၣ်န့ၣ် ကညီတၢ်ကရၢကရိလၢအမဲရကၤ KOA ပှၤနဲၣ်တၢ် စီၤအဲၣ်န့ၢ်သီ စံးဝဲဒၣ်ဒ်အံၤန့ၣ်လီၤ. အဝဲစံးဝဲလၢ ပတၢ်လဲၤထံၣ်လိာ်သးတဘျီဝဲအံၤ လၢတၢ်ကရၢကရိတကပၤ တၢ်ပညိၣ်တၢတထံၣ်မ့ၢ်ဝဲဒၣ် ပကမၤလိသ့အါထီၣ်သးစၢ်လၢအကဲခိၣ်နၢ်ခါဆူညါတဖၣ် ဒ်သိးကသ့တဲတၢ်လၢခိၣ်နၢ်တဖၣ်အမဲာ်ညါဒီး ခံထံၣ်တထံၣ် မ့ၢ်ဝဲဒ် ကီၢ်အမဲရကၤထုးထီၣ်ဝဲတၢ်ဘျၢခံထံၣ်လၢအမ့ၢ်ဝဲ The Brave Burma Act တၢ်ကမၤစၢ်လီၤက့ၤ သုးကရူၢ်တၢ်စုဆူၣ်ခီၣ်တကးလၢကီၢ်ပယီၤပူၤဒီး အဝဲ Dismantle Foreign Scam Citizens Act တၢ်ကထီဒါဘၣ်ဃး တၢ်လံၣ်တၢ်လီလၢ online ပူၤသ့ၣ်တဖၣ်န့ၣ်လီၤ. အဂ့ၢ်န့ၣ်စံးဝဲဒၣ်န့ၣ်လီၤ. တဲဒၣ်မ့ၢ်နီၤ ဒ်န့ၣ်အသိး တၢ်အိၣ်ဖှိၣ်ဘျီဝဲအံၤ ဘၣ်တၢ်တီခိၣ်ရိၣ်မဲအီၤလၢတၢ်ကရၢကရိသၢဖုလၢအမ့ၢ်ဝဲဒၣ် California Karen Youth Connection ကိးဒၣ်လၢ အဝဲ connection မ့ၢ်နီၤ, ဒီးခံဂၤတခါန့ၣ် မ့ၢ်ဝဲဒၣ် ခံဖုတဖုမ့ၢ်ဒၣ် US Campaign for Burma, ဒီးသၢဖုတဖုန့ၣ်မ့ၢ်ဝဲဒၣ် Karen Organization of America န့ၣ်လီၤ. လၢန့ၣ်အမဲာ်ညါ ဂံၢ်ခီၣ်ထံးပှၤတဝၢတၢ်ကရၢကရိလၢ အဂၤ 19 ဖုစ့ၢ်ကီး ဆှၢထီၣ်ဝဲသူၣ်ဘီၣ်သးစၢ်ခၢၣ်စးတဖၣ်ဖဲ တၢ်အိၣ်ဖှိၣ်ဘျီဝဲအံၤအိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်အိၣ်ဖှိၣ်ဘျီဝဲအံၤန့ၣ် အမဲရကၤကီၢ် ကီၢ်စဲၣ်ခွံဘ့ၣ်အပူၤ ကညီသးစၢ်ခၢၣ်စး 34 ဂၤ ပၣ်ဃုာ်ပၣ်ဂီၢ်ဝဲဒၣ်အဂ့ၢ် သ့ၣ်ညါဘၣ်န့ၣ်လီၤ. မ့မ့ၢ်လၢကီၢ်အမဲရကၤတကပၤ ဝဲၤဒၢး 15 ဖျၢၣ် ပှၤဘၣ်မူဘၣ်ဒါဒီးကီၢ်ပဒိၣ်ခၢၣ်စးပှၤဘၣ်မူဘၣ်ဒါတဖၣ် ဟဲထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိးတချုးလၢတၢ်လဲၤထံၣ်လိာ်သးဒီး ကီၢ်ပဒိၣ်ဒံးဘၣ်အဆၢကတီၢ်န့ၣ် အဝဲသ့ၣ်အိၣ်ဒီးအတၢ်ကတဲာ်ကတီၤ သူၣ်ဘီၣ်သးစၢ်တၢ်မၤလိဘၣ်ဃး တၢ်ကတိၤန့ၢ်ခဲတၢ် စးထီၣ်လၢလါမၤရှးလံၤလံၤအဂ့ၢ် တၢ်ထံၣ်လိာ်အိၣ်ဖှိၣ်ဒီး ကီၢ်ပဒိၣ်ပှၤဘၣ်မူဘၣ်ဒါ ဒ်အံၤန့ၣ်မ့ၢ်ဝဲဒၣ်ခံဘျီတဘျီအဂ့ၢ် သ့ၣ်ညါဘၣ်လၢပှၤတီခိၣ်ရိၣ်မဲတၢ်အအိၣ်န့ၣ်လီၤ. ခီပညီန့ၣ် အဝဲ future of leadership သ့ၣ်တဖၣ်မ့ၢ်နီၤ ကညီပှၤ ကူၣ်ဘၣ်ကူၣ်သ့လၢကတိၤသ့ထံရူၢ်ကီၢ်သဲးသ့ၣ်တဖၣ် ဃုသ့ၣ်ညါထံရူၢ်ကီၢ်သဲးဘၣ်ဃးလၢ ပှၤပကတဲလဲၣ်လၢပှၤတဝၢအကျါမ့ၢ်ဂ့ၤ ကလုာ်အကျါမ့ၢ်ဂ့ၤ ပှၤဂ့ၢ်ဝီအကျါသ့ၣ်တဖၣ်ဒီးလၢ ကကတိၤတၢ်ဘၣ်ဃးဝဲဒၣ်လၢထံရူၢ်ကီၢ်သဲးအဂ့ၢ်အကျိၤ လၢအပှၤကလုာ်အဂီၢ်မ့ၢ်ဂ့ၤ ဘၣ်ဃးလၢကီၢ်တဘ့ၣ်အပူၤခဲလၢာ် ကီၢ်ပယီၤပူၤမ့ၢ်နီၤ လၢကလုာ်ဒူၣ်ဖိခဲလၢာ် တၢ်တူၢ်ဘၣ်ခီၣ်ဘၣ်အဖီခိၣ် လၢမီၤစိရိၤတဖုအံၤ တၢ်မၤတၢ်စုဆူၣ်ခီၣ်တကးဝဲဒၣ်လၢ ထံလီၢ်ကီၢ်ပူၤနီၤ ခီပညီန့ၣ် တၢ်သူဝဲဒၣ် communist န့ၣ်မ့ၢ်နီၤ ပမ့ၢ်တဲန့ၣ် fascist မ့ၢ်နီၤ အဃိသတးဒီး အဝဲန့ၣ် ပဟ့ၣ်ဂံၢ်ဘါစ့ၢ်ကီးဝဲပကညီသးစၢ် လၢအသ့ၣ်ညါနၢ်ပၢၢ်ထံရူၢ်ကီၢ်သဲးအဂ့ၢ်အကျိၤနီၤ တၢ်လၢပသ့ ပတဲကလီၤဝါဘၣ်လံ ပပာ်လီၤသး ပတဲကလီၤဝါဘၣ်လံ ဘၣ်ဆၣ်သနာ်က့န့ၣ် တၢ်လၢပကဘၣ်သ့ကတိၤအီၤလၢအလုၢ်အပှ့ၤအိၣ်အိၣ်မ့ၢ်နီၤ ပတဲကလီၤဝါဘၣ်န့ၣ် ကီၢ်အမဲရကၤန့ၣ် ပှၤတဲကလီၤဝါဘၣ်ဒီဒူၣ်ဒီဖိဒီဝဲၢ် ကလီၤဝါအိၣ်လၢ stop sign ဟးဃ့ဝဲဒၣ်ဒီဒူၣ် ဘၣ်ဆၣ်သနာ်က့ တၢ်လၢတၢ်န့ၢ်သါလၢဟဲဝဲဒၣ်လၢ ထံရူၢ်ကီၢ်သဲးအကျိၤအကျဲမ့ၢ်ဂ့ၤ ပှၤတဂၤဒီးတဂၤ တၢ်န့ၢ်သါတဒ်သိးဘၣ်. အဃိသတးန့ၣ် သူၣ်ဘီၣ်သးစၢ်သ့ၣ်တဖၣ်လၢ သူၣ်ဆူၣ်သးဂဲၤဝဲဒၣ်လၢထံရူၢ်ကီၢ်သဲးမ့ၢ်ဂ့ၤ ပှၤဂ့ၢ်ဝီတဖၣ်မ့ၢ်ဂ့ၤ ဘၣ်ဃးဝဲဒၣ်တၢ်ဂ့ၢ်တဖၣ်မ့ၢ်နီၤ ခီပညီပမ့ၢ်တဲန့ၣ် တၢ်လၢအရ့ဒိၣ်ကတၢၢ်လၢဟီၣ်ခိၣ်ချၢန့ၣ် အဝဲ ပှၤဟီၣ်ခိၣ်ဖိလၢဘၣ်ကွၢ်ဆၢၣ်မဲာ်န့ၣ် တၢ်ဘူၣ်တၢ်ဘါသနၢၣ် ဒီးထံရူၢ်ကီၢ်သဲးသနၢၣ် မုၢ်ကျိၤဝဲၤကွာ်သနၢၣ် ပှၤဂ့ၢ်ဝီသနၢၣ် ဒီးဝဲဒၣ်ပှၤတဝၢတၢ်အိၣ်သးသ့ၣ်တဖၣ်မ့ၢ်နီၤ အဝဲန့ၣ်အီၤဒုဒီး ထံကီၢ်သ့ၣ်တဖၣ်တၢ်အိၣ်သးသ့ၣ်တဖၣ်န့ၣ် အဝဲန့ၣ်အီၤဒုဒီးမ့ၢ်တၢ်လၢအရ့ဒိၣ်မ့ၢ်နီၤ. အဃိသတးဒီး မ့မ့ၢ်ဒ်သိးပဝဲဒု ပကသ့တဲဝဲကျိာ်ဘျ့ဘျ့ဆှီဆှီတအိၣ်ဘၣ်နီၤ ခီဖျိလၢပတမၤလိမၤဒိးဝဲတၢ်လၢအထီဘၣ် ပကၢၣ်မ့ၢ်နီၤ. အဃိသတးဒီး ပဘၣ်အိၣ်အံၤလၢစဲးခံဒီး ပဘၣ် share အံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢတၢ်လဲၤအလဲၤ တ့ဝံၤအသးဒီးပာ်ဖျါထီၣ်က့ၤန့ၢ်ဒီပုၢ်ဒီဝဲၢ်ဒ်အံၤန့ၣ်လီၤ. Okay, တၢ်ဘျုးဝဲတၢ်ဘျုးတၢ်ဖှိၣ်ဘၣ်စ့ၢ်ကီးဝဲဒၣ် ဒီပုၢ်ဒီဝဲၢ်ခိၣ်နၢ်သရၣ်သမါသူၣ်ဘီၣ်သးစၢ်ပုၢ်ဝဲၢ်ကၠီနီသ့ၣ်တဖၣ်လၢ တၢ်ဟ့ၣ်လီၤသးလၢပှၤကလုာ်အိၣ်ဒံး တၢ်ကွၢ်ထံတၢ်လၢပှၤကလုာ်ခါဆူညါတၢ်လဲၤထီၣ်လဲၤထီအဂ့ၢ်အကျိၤဒီး လၢအဝဲသ့ၣ်တၢ်ကူၣ်ဘၣ်ကူၣ်သ့သနၢၣ်ဒၣ်ဝဲဒီးတၢ်ဟ့ၣ်လီၤသးလၢတၢ်ကတိၤခဲန့ၣ်က့ၤတၢ်လၢပှၤကလုာ်အဂီၢ် တၢ်အိၣ်သးသ့ၣ်တဖၣ်န့ၣ် မ့ၢ်တၢ်လၢအဂ့ၤစ့ၢ်ကီးလီၤမ့ၢ်နီၤ. Okay, ဒီးပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်လၢအကတၢၢ်တခါဒီပုၢ်ဒီဝဲၢ်, sorry, အဝဲသၢခါတခါ, တၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါန့ၣ် ဘၣ်ဃးဝဲဒၣ်လၢ KHRG လၢအမ့ၢ်ဝဲဒၣ် Karen Human Rights Group နီၤ ပာ်ဖျါထီၣ်ဝဲဒၣ်ဘၣ်ဃးလၢ ပှၤလီၢ်အိၣ်ကမှံပိာ်မုၣ်အမျးကယၤ 90 ဘျဲၣ်အဂီၢ် တၢ်ဘံၣ်တၢ်ဘၢတအိၣ်ဘၣ်အဂ့ၢ် တဲဝဲဒၣ်ဒ်န့ၣ်. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ပာ်ဖျါထီၣ်တ့ၢ်ဝဲဒၣ်လၢအပူၤကွံာ်လါယူၤလံ 22 သီန့ၣ် 2026 နံၣ်ဖဲန့ၣ် အဝဲဘၣ်တၢ်ပာ်ဖျါထီၣ်ဖဲန့ၣ် KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤ ပှၤလီၢ်အိၣ်ကမှံပိာ်မုၣ်ပိာ်မၢၤသ့ၣ်တဖၣ် မျးကယၤ 90 ဘျဲၣ်ဃၣ်ဃၣ် တူၢ်ဘၣ်ဝဲဒၣ် တၢ်အိၣ်မူ တၢ်အိၣ်ဆိး တၢ်ဘံၣ်တၢ်ဘၢတအိၣ်ဝဲလၢအဂီၢ်ဘၣ်အဂ့ၢ် ကညီပှၤဂ့ၢ်ဝီခွဲးယာ်ကရူၢ် KHRG Karen Human Rights Group ဘိးဘၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒ် KHRG မၤတၢ်သမံသမိးဃုထံၣ်သ့ၣ်ညါတ့ၢ်ဝဲအသိးန့ၣ် သုးဟံးန့ၢ်တၢ်စိတၢ်ကမီၤအလီၢ်ခံ မၤထီဒါဝဲပှၤဟီၣ်ခိၣ်ဖိခွဲးယာ်လၢ ကမျၢၢ်လီၢ်ကဝီၤဖိတဖၣ်အဖီခိၣ် မၤဝဲတၢ်ထီၣ်ဒုးအကလုာ်ကလုာ်တပယူာ်ဃီဒီး တၢ်ဘၣ်ဃ့ၢ်ထီၣ်အိၣ်ကဒုသးခဲအံၤခဲအံၤအဃိ လီၢ်အိၣ်ကဒုတၢ်လီၢ်တဖၣ်အပူၤ ပှၤလီၢ်အိၣ်ကမှံပိာ်မုၣ်ပိာ်မၢၤ 63 မျးကယၤ တအိၣ် 63 မျးကယၤ တဒိးန့ၢ်ဘၣ်ဝဲဒၣ်တၢ်ဘံၣ်တၢ်ဘၢ တၢ်ကဟုကယာ်အလၢပှဲၤဘၣ်အဂ့ၢ်န့ၣ် KHRG ပာ်ဖျါထီၣ်ဝဲဖဲမဟါ လါယူၤလံ 22 သီအနံၤအပူၤန့ၣ်လီၤ. တဲဝဲဒၣ်ဒ်န့ၣ် ဘၣ်ဃးဒီးပှၤဃ့ၢ်တၢ်ဒုးလီၢ်အိၣ်ကမှံပိာ်မုၣ်ပိာ်မၢၤသ့ၣ်တဖၣ် တဒိးန့ၢ်ဘၣ်တၢ်ဘံၣ်တၢ်ဘၢ လၢပှဲၤဘၣ်အဂ့ၢ်အကျိၤ လၢပှဲၤဘၣ်အဂ့ၢ်အကျိၤလၢပှဲၤန့ၣ် ကညီဂ့ၢ်ဝီခွဲးယာ်ကရူၢ် ပှၤကတိၤတၢ်ပၢစီၤ Albert စံးဝဲဒ်အံၤန့ၣ်လီၤ. တၢ်ဘံၣ်တၢ်ဘၢဒုးပသ့ၣ် ပမ့ၢ်တဲလၢအဖုၣ်န့ၣ် ကမ့ၢ်ဝဲကဘီယူၤတၢ်ထီၣ်ဒုး တၢ်ခးလီၤကျိဖးဒိၣ် တၢ်သမံသမိးတြဲၤသ့ၣ်တဖၣ်န့ၣ်မ့ၢ်တၢ်လၢ အဒုးအိၣ်ထီၣ်ဝဲဒၣ်တၢ်ဘံၣ်တၢ်ဘၢလၢပိာ်မုၣ်အလီၢ်အိၣ်ကဒုဖိသ့ၣ်တဖၣ်အဂီၢ်န့ၣ်လီၤ. ဒုးအိၣ်ထီၣ်ဝဲတၢ်တဘံၣ်တဘၢလၢပိာ်မုၣ်နီၤ, ဒုးအိၣ်ထီၣ်ဝဲတၢ်တဘံၣ်တဘၢလၢပိာ်မုၣ်လီၢ်အိၣ်ကဒုသ့ၣ်တဖၣ်အဂီၢ်န့ၣ်လီၤ. ဒီးအဂၤတမံၤန့ၣ် ခီဖျိဟီၣ်ကဝီၤပူၤ ကသံၣ်မူၤဘှီးအါဒီး သဲစးတၢ်ဒိၣ်စိ တအိၣ်ဝဲဘၣ်အဃိ ပိာ်မုၣ်တဖၣ်သဂၢၢ်ဘၣ်ဝဲ တၢ်မုာ်ဖံးမုာ်ညၣ်အါထီၣ်ကဲထီၣ် တၢ်လီၤဘၣ်ယိၣ်လၢပိာ်မုၣ်တဖၣ်အဂီၢ်န့ၣ်စ့ၢ်ကီးန့ၣ်လီၤ. ဒ်တၢ်ဃုထံၣ်သ့ၣ်ညါဘၣ်ဝဲအသိးန့ၣ် လီၤဆီဒၣ်တၢ် လီၢ်အိၣ်ကမှံပိာ်မုၣ်ပိာ်မၢၤတဖၣ်အံၤ 84 မျးကယၤ တဒိးန့ၢ်ဘၣ်ဝဲဒၣ်ပှၤဂ့ၢ်ဝီတၢ်ဆီၣ်ထွဲမၤစၢၤအဖီခိၣ် သဂၢၢ်ဘၣ်ဝဲတၢ်ဃံးတၢ်စ့ၤအဂ့ၢ်န့ၣ် KHRG ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. လၢန့ၣ်အမဲာ်ညါ လီၢ်အိၣ်ကဒုပိာ်မုၣ် 75 မျးကယၤသ့ၣ်တဖၣ်အံၤ သဂၢၢ်ဘၣ်ဝဲတၢ်ဃုတၢ်အိၣ်တၢ်ဆိးလီၢ်ကျဲ တၢ်တၤတၢ်အဖၢမုၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. လၢတၢ်န့ၣ်အဃိ တၢ်ထုးထီၣ်ပာ်ဖျါအဖီခိၣ် မုၢ်လၢ်ဝဲလၢကရူၢ်ကရၢဘၣ်ထွဲဒီး ထံဂုၤကီၢ်ဂၤကရူၢ်ကရၢသ့ၣ်တဖၣ် ကပာ်ပနီၣ်ဝဲတၢ်ဂဲၤလိာ်သ့ၣ်တဖၣ်ဒီး ဆီၣ်သခူဝဲလၢတၢ်ကဟ့ၣ်အါထီၣ်တၢ်ဆီၣ်ထွဲမၤစၢၤ တၢ်ဆဲးလဲၤတၢ်တုၤလၢအထီၣ်ဘးဆူတၢ်ပညိၣ်အဂီၢ်အဂ့ၢ် KHRG ပှၤဘၣ်မူဘၣ်ဒါပာ်ဖျါဝဲဒၣ်န့ၣ်လီၤ. ဒ်န့ၣ်အသိး ဃ့ထီၣ်ဝဲဒၣ်စ့ၢ်ကီး တဲဝဲဒၣ်မ့ၢ်နီၤ ဃ့ထီၣ်ဝဲဒၣ်စ့ၢ်ကီးလၢ တၢ်သုတပာ်ပနီၣ်သုးကရူၢ်အံၤလၢအဖိးသဲစးတဂ့ၤ, ဒီးကဟ့ၣ်တၢ်ဆီၣ်သနံးလၢ ကရူၢ်ကရၢအံၤ အမုၢ်ကျိၤဝဲၤကွာ်အဖီခိၣ် ဃုာ်ဒီးထံကီၢ်လၢအဘၣ်ထွဲဒီးအီၤသ့ၣ်တဖၣ်အဂ့ၢ်န့ၣ် ပာ်ဖျါထီၣ်စ့ၢ်ကီးဝဲန့ၣ်လီၤ. ကညီဂ့ၢ်ဝီခွဲးယာ်ကရူၢ် KHRG အံၤ မ့ၢ်ဝဲဒၣ်ကရူၢ်ကရၢတဖုလၢ အဟူးဂဲၤဝဲလၢကီၢ်သူလ့ၤဟီၣ်ကဝီၤ ကမျၢၢ်လီၢ်ကဝီၤဖိတဖၣ်အတၢ်ခွဲးတၢ်ယာ်အဂီၢ်ဒီး ဆီၣ်ထွဲမၤစၢၤဝဲ ပှၤလၢအတူၢ်ဘၣ်တၢ်မၤထီဒါဝဲ တၢ်မၤထီဒါဝဲအခွဲးအယာ်တဖၣ်အမဲာ်ညါ ကတိၤန့ၢ်ခဲဝဲတၢ်လၢပှၤတူၢ်ဘၣ်တၢ်တဖၣ်အတၢ်တတြီတတြၢ်အဂီၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကညီတၢ်ကရၢကရိတခါလၢပသ့ၣ်ညါဝဲ KHRG မ့ၢ်နီၤ, အဝဲတၢ်ပာ်ဖျါထီၣ်ဝဲဒၣ် ဂ့ၤစ့ၢ်ကီးလီၤ ဒီပုၢ်ဒီဝဲၢ်နီၤ ကညီဝဲၤကျိၤဝဲၤဒ့လၢသနၢၣ်ဒၣ်ဝဲဟူးဂဲၤမ့ၢ်နီၤ, လၢတၢ်ပာ်ဖျါမ့ၢ်တၢ်ကိးသတြီသ့ၣ်တဖၣ်မ့ၢ်မ့ၢ်နီၤ လၢလံာ်ကွဲးတၢ်ကွဲးလီၤမ့ၢ်သ့ၣ်တဖၣ်မ့ၢ်နီၤ ပှၤတနီၤနီၤဒီး အတၢ်ထံၣ်အိၣ်ဒ်လဲၣ်အီၤသ့ၣ်ညါဘၣ်ဒီပုၢ်ဒီဝဲၢ်နီၤ, အဝဲကွဲးတနီၤဒီးကွဲး comment အိၣ်ကလုာ်ကလုာ်လီၤမ့ၢ်နီၤ, သနာ်က့တၢ်လၢနကမုၢ်လၢ်ကွၢ်စိနကဘၣ်ဃုထံၣ်ဒၣ်တမံၤမံၤဒီပုၢ်ဒီဝဲၢ်နီၤ, တၢ်လၢတၢ်စံးတၢ်ကတိၤန့ၣ် ပစံးကတိၤအီၤညီလီၤ, ပစံးကတိၤဝံၤန့ၣ် ပှၤအါဂၤကကနၣ်လီၤ, ဘၣ်ဆၣ်သနာ်က့တၢ်ကတိၤသ့ၣ်တဖၣ်န့ၣ် ကကဲထီၣ်ပှၤအါဂၤအတၢ်သးဒ့ဒီဧါ, ကကဲထီၣ်ပှၤအါဂၤတၢ်ဘၣ်ဒိဘၣ်ထံးဧါ, န့ၣ်အီၤဒီး ပဘၣ်က့ၤဆိကမိၣ်ထံအိၣ်စ့ၢ်ကီးမ့ၢ်နီၤ. တၢ်ဂ့ၢ်မ့မ့ၢ်လၢအမ့ၢ်အတီသ့ၣ်တဖၣ်န့ၣ် ပပာ်ဖျါတမ့ၢ်တၢ်လၢအကမၣ်စ့ၢ်ကီးဘၣ်န့ၣ်လီၤ. ဒ်လဲၣ်ဒ်လဲၣ်ဒီး ပကလဲၤက့ၤလၢတၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါ ဒီပုၢ်ဒီဝဲၢ်. တၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါန့ၣ် မ့ၢ်ဝဲဒၣ်တၢ်ဂ့ၢ်ဒ်အံၤ, မုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤ ခီဖျိလၢလါတခီမ့ၢ်နီၤ 15 သီအတီၢ်ပူၤ တၢ်ဒုးကဲထီၣ်ဝဲ 38 ဘျီ ပယီၤသုးသံ 12 ဂၤဒီး ဘၣ်ဒိဝဲ 32 ဂၤအဂ့ၢ်န့ၣ် သ့ၣ်ညါဘၣ်လၢ အဝဲ KNU မုၢ်တြီၢ်ကီၢ်ရ့ၣ်တကပၤ အတၢ်ပာ်ဖျါထီၣ်ဝဲဒၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 ဟီၣ်ကဝီၤပူၤ ဖဲလါယူၤလံ 1 သီတုၤ 15 သီ လါတဝာ်အတီၢ်ပူၤန့ၣ် ဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး ပယီၤသုးအဘၢၣ်စၢၤ တၢ်ဒုးကဲထီၣ်အိၣ်ဝဲဒၣ် 38 ဘျီအဂ့ၢ်န့ၣ် ကီၢ်ရ့ၣ်တၢ်ကစီၣ်ထုးထီၣ်ပာ်ဖျါဝဲဒၣ်ဖဲ 16 သီအပူၤကွံာ်န့ၣ်လီၤ. ဖဲလါယူၤလံ 16 သီအပူၤကွံာ်န့ၣ်လီၤ တဲဝဲဒၣ် လၢတၢ် 15 သီအတီၢ်ပူၤန့ၣ် ပယီၤသုးတကပၤသံဝဲဒၣ် 12 ဂၤ, ဘၣ်ဒိဘၣ်ထံးဝဲဒၣ် 31 ဂၤအကျါ ပၣ်ဃုာ်ဝဲသုးရ့ၣ်ခိၣ်ခံဂၤ, သုးရ့ၣ်ခိၣ်ခံတဂၤဒီး ပယီၤသုးအသိလ့ၣ်ဟးဂီၤစ့ၢ်ကီးဝဲဒၣ်လွံၢ်ခိၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိးလၢတၢ်ဒုးဘျီဝဲန့ၣ်အပူၤ ပယီၤသုးတကပၤတၢ်သံတၢ်ဘၣ်ဒိဘၣ်ထံးမ့ၢ်အါဘၣ်ဆၣ် မ့မ့ၢ်လၢဟီၣ်ကဝီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တကပၤန့ၣ် တၢ်ဘၣ်ဒိဘၣ်ထံးအိၣ်ဝဲတဆံးတက့ၢ်လီၤအဂ့ၢ်န့ၣ် လံာ်တၢ်ပာ်ဖျါအပူၤန့ၣ်စံးဝဲန့ၣ်လီၤ. ဟီၣ်ခိၣ်မဲာ်ဖံးခိၣ်တၢ်ဒုးအမဲာ်ညါ လၢလါ ယူၤလံတဝာ်အတီၢ်ပူၤအံၤစ့ၢ်ကီး ပယီၤသုးအံၤသူဝဲဒၣ်ကဘီယူၤခွံဘျီ drone တဘျီဒီး ခးလီၤဝဲကျိဖးဒိၣ်ယဲၢ်ဘျီန့ၣ်လီၤ. ဒီးလၢကျိဖးဒိၣ် drone ကဘီယူၤအံၤအဃိ ကမျၢၢ်ဘၣ်ဒိဘၣ်ထံးဝဲဒၣ်ယဲၢ်ဂၤဒီး ဟံၣ်တၢ်သူၣ်ထီၣ် 12 ဖျၢၣ်ဒီး သီခါဖၠၣ် တၢ်သူၣ်ထီၣ်ဟးဂီၤဝဲအဂ့ၢ်န့ၣ် ကွဲးဃုာ်ဝဲဒၣ်ဖဲလံာ်တၢ်ပာ်ဖျါအပူၤန့ၣ်စံးဝဲန့ၣ်လီၤ. သုးက့ 5 ဟီၣ်ကဝီၤပူၤ အပူၤကွံာ်လါ ယူၤတလါအတီၢ်ပူၤန့ၣ်စ့ၢ်ကီး ပယီၤသုးဒီး ဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်အဘၢၣ်စၢၤ တၢ်ဒုးကဲထီၣ်အိၣ်တ့ၢ်ဝဲဒၣ် 78 ဘျီ ဖဲန့ၣ်ပယီၤသုးတကပၤသံဝဲ 23 ဂၤ ဘၣ်ဒိဘၣ်ထံးဝဲဒၣ် 54 ဂၤကဲထီၣ်ဒံးဝဲဒၣ်န့ၣ်လီၤ. ဒ်န့ၣ်အသိးလၢတၢ်တလါန့ၣ်အတီၢ်ပူၤစ့ၢ်ကီး ခီဖျိကဘီယူၤ drone ကျိဖးဒိၣ်အဃိ ကမျၢၢ်သံခံဂၤ ဘၣ်ဒိဘၣ်ထံးသၢဂၤဒီး ဟံၣ် 12 ဖျၢၣ် သီခါဖၠၣ်တၢ်သူၣ်ထီၣ်ဃုဖျၢၣ် ပာ်ဖှိၣ်ခဲလၢာ် 18 ဖျၢၣ် ဘၣ်, sorry, ပာ်ဖှိၣ်ခဲလၢာ် 18 ဖျၢၣ် ဘၣ်ဒိဘၣ်ထံး ဟးဂူာ်ဟးဂီၤဝဲဒၣ် ကဲထီၣ်ဝဲဒၣ်န့ၣ်လီၤ. မုၢ်တြီၢ်ကီၢ်ရ့ၣ်ဟီၣ်ကဝီၤလၢကမျၢၢ်ထံဖိကီၢ်ဖိသဂၢၢ် ဘၣ်တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးဒီးတၢ်ဟးဂူာ်ဟးဂီၤ ကိးလါဒဲးဃၣ်ဃၣ်အံၤန့ၣ် တုၤလၢခဲအံၤဒုး တုၤလၢခဲအံၤမ့ၢ် ဒုးယၤတၢ်ဖ့ၣ်ဆၢ စဲးကဲထီၣ်ဝဲဒ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်အဘၢၣ်စၢၤဒီး သုးမီၤစိရိၤအဘၢၣ်စၢၤန့ၣ်လီၤ. ဒီပုၢ်ဒီဝဲၢ်နီၤ အဲၣ်ဒိးတဲပၠးတၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကစီၣ်ဒုးထဲလီၤ. သုကနၣ်ဒီးသုကစၢ်ဒၣ်ဝဲတယာ်က့ၤ ဒီးသုကစၢ်ဒၣ်ဝဲပဲာ်ထံနီၤဖးက့ၤဆၢတဲာ်က့ၤသ့လီၤမ့ၢ်နီၤ. ဒီးတၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်ယပှၤကလုာ်ကညီဖိတနီၤဒ်န့ၣ်မ့ၢ်နီၤ ကညီတၢ်ကရၢကရိတဖုဂ့ၤတဖုလၢအတၢ်ဟူးတၢ်ဂဲၤလၢအပှၤကလုာ်အဖီခိၣ် လၢအဝဲသ့ၣ်အိၣ်ဒီးအတၢ်ထံၣ်လၢအထီဒီး အဝဲသ့ၣ်ဟ့ၣ်လီၤအသးသ့ၣ်တဖၣ်န့ၣ်အီၤဒ်န့ၣ် ပကြၢးပာ်လုၢ်ပာ်ပှ့ၤမ့ၢ်နီၤ. ကညီတၢ်ကရၢကရိတဖုတဖု ခီပညီလၢအဝဲတၢ်ဟူးတၢ်ဂဲၤလၢအပှၤကလုာ်အဂီၢ်တုၤလီၤတီၤလီၤသ့ၣ်တဖၣ်န့ၣ်မ့ၢ်နီၤ. အဝဲသ့ၣ်န့ၣ်မ့ၢ်ပှၤလၢအဲၣ်အပှၤကလုာ်ဒီး ဂုာ်ကျဲးစၢးထဲးဂံၢ်ထဲးဘါဝဲ ဖဲတၢ်သံအိၣ်ဒီးအဝဲသ့ၣ်လၢတၢ်ဃံးတၢ်စ့ၤအဆၢကတီၢ်လၢဘၣ်ကွၢ်ဆၢၣ်မဲာ်ဝဲ ကီၢ်ပဒိၣ်အပတီၢ်မ့ၢ်နီၤ. ခီပညီလၢ ပကညီတၢ်ပၢၢ်ဆၢ ပဘၣ်ကွၢ်ဆၢၣ်မဲာ်ဝဲဒၣ်ဒီး သုးမီၤစိရိၤ ကီၢ်ပဒိၣ်ပတီၢ် အဝဲသ့ၣ်အီၤဒ်န့ၣ် တၢ်လၢသုးမီၤစိရိၤအီၤဒ်န့ၣ် အဝဲသ့ၣ်အိၣ်ဝဲဒၣ်ဒီး အသ့ၣ်မီၢ်သီမီၢ်လါ ပကတဲအသိၣ်မှံၤသ့ၣ်တဖၣ်လၢ ထံဂုၤကီၢ်ဂၤလၢမၤစၢၤအီၤ တရူးတဲမ့ၢ်ဂ့ၤ India သ့ၣ်မ့ၢ်ဂ့ၤ ဒ်သိးအဝဲ Russia သ့ၣ်တဖၣ်မ့ၢ်ဂ့ၤ ဒီးထံကီၢ်လၢအဒိၣ်သ့ၣ်တဖၣ်န့ၣ် အိၣ်ဒီးတၢ်မၤစၢၤ ပဝဲကညီဖိအီၤဒ်န့ၣ် ထံဂုၤကီၢ်ဂၤလၢကဂဲၤဆၢထၢၣ် မၤဆီၣ်ထွဲမၤစၢၤဝဲဒ်န့ၣ်တအိၣ်ဘၣ်. အိၣ်ဝဲဒၣ်လၢပကညီဖိသ့ၣ်တဖၣ်အံၤန့ၣ် လၢအတၢ်ကရၢကရိဒၣ်ဝဲလၢအသ့ၣ်တၢ်ထဲးဂံၢ်ထဲးဘါ လၢတၢ်သးအိၣ်မၤစၢၤက့ၤအပှၤကလုာ်မ့ၢ်ဂ့ၤ သုးမုၢ်သံၣ်ဘိသ့ၣ်တဖၣ်ဒီး ဃုဝဲကျဲသ့ၣ်တဖၣ်မ့ၢ်နီၤ. လၢန့ၣ်အမဲာ်ညါတကးဘၣ်အမဲာ်ညါန့ၣ် ကညီလၢတသ့ၣ်ညါလီၤသးလၢမ့ၢ်ကညီသ့ၣ်တဖၣ်န့ၣ် ကတိၤစံးအၢစံးသီ ကတိၤ အဝဲတရီတပါ ခီပညီန့ၣ် ပကတဲလၢမၤတံာ်တာ်ပှၤသးသဟီၣ်လၢတၢ်တိစၢၤမၤစၢၤတကပၤမ့ၢ်နီၤ. အဝဲန့ၣ်အီၤဒ်ဒီး ဒ်န့ၣ်အိၣ်တနီၤစ့ၢ်ကီးလီၤ. ဘၣ်ဆၣ်သနာ်က့ကလုာ်ဂၤသ့ၣ်တဖၣ်စ့ၢ်ကီးလၢ အတမ့ၢ်ပဝဲကညီကလုာ်ဘၣ်နာ်က့ သးလီၤပလိာ်ဒီးပှၤကညီ ဒီးအဝဲဟဲပာ် ဟဲဟူးဂဲၤဟ့ၣ်လီၤသးသမူဒ်န့ၣ်အိၣ်စ့ၢ်ကီးလီၤ. ပကညီဘၣ်ဆၣ်ကနၣ်န့ၣ် ကတိၤကညီ သးတလီၤပလိာ်ကညီသးအိၣ်လၢ သုးမီၤစိရိၤတကပၤအိၣ်စ့ၢ်ကီးလီၤ. ပမ့ၢ်ခိးကွၢ်က့ၤလၢတၢ်ဃူတၢ်ဖိးလၢကညီဖီၣ်စုကဝဲၤသ့ၣ်တဖၣ်ကဃူကဖိးအီၤဒ်န့ၣ် ပမ့ၢ်ဆၢမုၢ်လၢ်ဒ်န့ၣ်ဒုး ပှၤကိးဂၤန့ၣ်လိၣ်ဘၣ်လီၤ. ဘၣ်ဆၣ်သနာ်က့န့ၣ် တၢ်ဆၢကတီၢ်န့ၣ် တအိၣ်ခိးဘၣ်ဘၣ်. ဖဲလၢပမၤသ့ လၢတၢ်ကရၢကရိတဖုတဖုအံၤအစုတီၤဖီလာ်န့ၣ် ကျဲလၢပမၤသ့န့ၣ် ပဂုာ်ကျဲးစၢးမၤလၢအဂ့ၤကတၢၢ် လၢပပှၤကလုာ်အဂီၢ်န့ၣ်မ့ၢ်တၢ်လၢအဂ့ၤလီၤ. ပသးမ့ၢ်အိၣ်ဒီးပမၤ, ပသးမ့ၢ်တအိၣ်ဘၣ်ဒီး ပအိၣ်ဒၣ်ပတၢ်အ့စ့စ့ဝံၤလီၤ ဒီပုၢ်ဒီဝဲၢ်မ့ၢ်နီၤ. လၢ YouTube video, Facebook ပူၤန့ၣ် စးကးအိၣ်ဒီဒူၣ်နကွၢ်သ့လီၤ. တၢ်လၢနဘၣ်သးတဘၣ်သးမၤဃုာ်ဘၣ်မ့ၢ်နီၤ. အဃိသတးဒီး မ့ၢ်လဲၤလၢဘၣ်သးယ့ဒီး လဲၤလၢဘၣ်သးယ့ရှဲရှဲ အကန့ၣ်မ့ၢ်နီၤ. မ့ၢ်လဲၤလၢ အဝဲ နီၢ်ကစၢ်တဂၤ president ဒီး အိၣ်မူဒံးပှၤဟီၣ်ခိၣ်ဖိအသိးန့ၣ် သ့လီၤ တၢ်ဂ့ၢ်ကီတအိၣ်ဘၣ်. အသးမ့ၢ်အိၣ်ဒံးလၢပှၤကလုာ်တၢ်ဟူးတၢ်ဂဲၤအီၤဒ်န့ၣ် ကြၢးလၢပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးလၢတၢ်လၢ ပပှၤကလုာ်လၢအဂုာ်ကျဲးစၢးမၤတၢ်လၢကီၢ်ပူၤသ့ၣ်တဖၣ်အံၤ လၢအဝဲသ့ၣ်တၢ်ထဲးဂံၢ်ထဲးဘါ လၢအဝဲသ့ၣ်တၢ်ဟူးတၢ်ဂဲၤဒၣ်ဝဲ ခီပညီဒ်န့ၣ် ဒီးအဝဲသ့ၣ်တၢ်ဟူးတၢ်ဂဲၤကဒ်သိး အပှၤကလုာ်သ့ၣ်တဖၣ်ကအိၣ်သ့ၣ်ညါဒီးထံဂုၤကီၢ်ဂၤကစီၣ်မဲာ်စီၣ်နါ ကလဲၤထီၣ်လဲၤထီကထီၣ်ဖီသီလၢသနၢၣ်လၢအသ့သ့ၣ်တဖၣ်မ့ၢ်နီၤ. ပကြၢးအဝဲဟ့ၣ်ဂံၢ်ဟ့ၣ်ဘါလိာ်သးဒ်န့ၣ် မ့ၢ်တၢ်လၢအဂ့ၤလီၤ. ဟ့ၣ်ဂံၢ်ဟ့ၣ်ဘါအံၤ တဟ့ၣ်ဂံၢ်ဟ့ၣ်ဘါတခါန့ၣ် ဒိးသန့ၤအသးလၢပှၤတဂၤတဂၤ အတၢ်ပာ်သူၣ်ပာ်သးအဖီခိၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. ဒ်ပစံးတၢ်အသိးလီၤ. ကညီကိးလီၤသးလၢကညီဘၣ်ဆၣ်သနာ်က့န့ၣ် သးတလီၤကညီဘၣ်အိၣ်ဒီးဒူၣ်လီၤ. ကလုာ်ဂၤနာ်က့ လၢအသးတလီၤလၢပလိၤကဒီးအဝဲသ့ၣ် ပဒိၣ်ပပှၢ်လၢမၤတၢ်တတြီတတးဘၣ်ဒီးသးလီၤပလိာ်ဃုာ်ဒီးပကညီစ့ၢ်ကီးန့ၣ် အိၣ်ဒီးဒူၣ်လီၤမ့ၢ်နီၤ. အဃိတၢ်န့ၣ် တၢ်လၢပကဘၣ်ရ့မုၣ်ရ့သကိးဒီး ပကဘၣ်ဃုဝဲဒၣ်သိၣ်မှံၤသ့ၣ်တဖၣ်လၢကပာ်ဖှိၣ်မၤသကိးပှၤန့ၣ် ပကဃုထဲလၢပပှၤကလုာ်ဒုးမ့ၢ်လံ. ပပှၤကလုာ်အသးတလီၤပလိာ်ဒီးပှၤကလုာ်တၢ်ဖံးတၢ်မၤဘၣ်န့ၣ် နကလဲၤပာ်ဂံၢ်ပာ်ဘါအီၤသ့လၢကျဲဒ်လဲၣ်မ့ၢ်ဧါ. ပတမ့ၢ်ပပှၤကလုာ်ဘၣ်ဆၣ်သနာ်က့န့ၣ် အသးမ့ၢ်လီၤပလိာ်ဃုာ်ဒီးတၢ်ထံၣ်တမံၤဃီဒီး ပတၢ်ဟူးတၢ်ဂဲၤ တၢ်ဒုးထီဒါဝဲသုးမီၤစိရိၤတဖုအံၤန့ၣ် အဝဲန့ၣ်ကမ့ၢ်ဝဲသိၣ်မှံၤလီၤမ့ၢ်နီၤ. အဃိတၢ်လၢဒုၣ်ဒါစံးတၢ်န့ၣ် တမ့ၢ်ထဲလၢပှၤတကလုာ်တကလုာ်ဒုၣ်ဒါဘၣ်. တၢ်လၢဒုၣ်ဒါစံးတၢ်န့ၣ် ဒီပုၢ်ဝဲၢ်ဒၣ်လဲာ်န့ၣ် ထီဒုၣ်ဒါလိာ်သးသ့, ထီဒုၣ်ဒါလိာ်သးသ့, ဒီဖိမိၢ်ဒီဖိပၢ် ဒီပုၢ်ဒီဝဲၢ် ဒီဆွေဒီမျိုးဒၣ်ဂ့ၤန့ၣ် ထီဒုၣ်ဒါလိာ်သးသ့ တၢ်လၢဒုၣ်ဒါစံးတၢ်န့ၣ် တမ့ၢ်လၢပှၤတကလုာ်တကလုာ်အဘၢၣ်စၢၤ ပှၤတဒူၣ်တထၢအဘၢၣ်စၢၤ ခံဖုမးကဲထီၣ်ဒီဒုၣ်ဒါန့ၣ်တမ့ၢ်ဘၣ်. ဒီးတၢ်ဃူတၢ်ဖိးစ့ၢ်ကီးန့ၣ် တမ့ၢ်ဟဲဒၣ်လၢပှၤတကလုာ်ဃီတၢ်ဃူတၢ်ဖိးမးန့ၣ် တမ့ၢ်ဘၣ်. ပှၤအါဂၤတၢ်အဲၣ်တၢ်ကွံတၢ်သးလီၤပလိာ်မ့ၢ်ထံၣ်ဃုာ်ဒီးတၢ်ဒီး တၢ်သးတဖျၢၣ်ဃီန့ၣ် မ့ၢ်ဒၣ်တၢ်ဃူတၢ်ဖိးသနၢၣ်စ့ၢ်ကီးလီၤမ့ၢ်နီၤ. Okay, ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤလီၤ. တၢ်ဘျုး.